လၢကီၢ်ကၠီၣ်တဲၣ်တပၤန့ၣ် ဂီၤလၢအဂ့ၤလီၤနီၤ, မ့မ့ၢ်လၢအမဲရကၤဒီး ဟါလၢအဂ့ၤလံ, နၤလၢအဂ့ၤလံ. ကီၢ်လၢအဂၤသ့ၣ်တဖၣ်န့ၣ် ကအိၣ်စ့ၢ်ကီးတနီၤဒီး ကီၢ်လၢအဂ့ၤဒီးကအိၣ်စ့ၢ်ကီးဝဲလီၤ. တချုးလဲၤဆူညါ ဆၢဂ့ၤဆၢဝါဒၣ်ပှၤကလုာ်ပှၤကညီဖိသ့ၣ်တဖၣ်တဂၤဒီးကိးဒ်နီၤ, သုကဘၣ်ဆိၣ်ဂ့ၤဆိၣ်ဝါမးနီၤ. ကဲပူၤဖျဲးတၢ်ခိၣ်ကၠူကနၣ်အံၤ အဝဲန့ၣ်မ့ၢ်ဝဲဒၣ် ခရံာ်တၢ်ဆၢဂ့ၤဆၢဝါဘၣ်သုလီၤ. ဆၢကတီၢ်နၣ်ရံၣ်ဝဲဒီး ခရံာ်ပၢလီၤကဒီးလံ. တၢ်စံးတၢ်ကတိၤလၢတၢ်ပဲာ်ထံနီၤဖးလၢဟဲဒီးကဘၣ်ပဲာ်ထံနီၤဖးဒီး မ့ၢ်ဝဲဒၣ်နီၣ်ဂံၢ်တၢဒီး ဘၣ်ထွဲဘၣ်ဃးလၢကီးအူကွဲၤသ့ၣ်ဖှဲးစံဃ့တဖှဲးန့ၣ်, အူကွဲၤနီၣ်ထးဖိ ဒီးဖှဲးစံအဒိၣ်ယတကိးထီၣ်အမံၤလၢၤဘၣ်, ပိာ်မုၣ်ပၢ်ပိာ်ခွါပၢ်တဘျုးဂၤညါ, တၢ်ကရၢကရိဒိၣ်န့ၣ်, လၢ KTLA တခီပၤန့ၣ် တဘၣ်ဃးလၢ KTG ဘၣ်နီၤ, လၢ KTLA တခီပၤန့ၣ် ပခိးကွၢ်လၢ်လၢကစံးဆၢက့ၤပှၤတၢ်စံးဆၢလၢကျိၣ်စ့သ့ၣ်တဖၣ်န့ၣ်ဂ့ၤလံ, လီၤတံၢ်လီၤဆဲးလံ ထံၣ်ဂ့ၤလံ တနၢ်ဟူနီတထံၣ်ဘၣ်. အူကွဲၤဟးကၠွါဘှၢဘှၢက့ၤအီၤလၢမဲမုာ်မဲစီး လဲၤအီၤလၢသုးက့ကုၢ်ဂီၢ်ကဝၤ လဲၤအီၤလၢ ကီၢ်ဘှ့ခိၣ်လၢယိၤကီၢ်တကပၤလီၤမး, တမ့ၢ်လၢထံဝါခီလၢသီၣ်လၢထါ ထံဝါခီလၢ အဝဲန့ၣ်ကီၢ်ဘှ့ခိၣ်လၢကညီကီၢ်ပၤတမ့ၢ်ဘၣ်. အဝဲပာ်အုးလီၤဝဲလၢ ယိၤကီၢ်တကပၤအီၤ, ဒ်သိးလဲၤမၤဘူၣ်ဒၣ် ဒ်သိးလၢလဲၤမၤစၢၤဒၣ်အပိၢ်စၢ်ယါန့ၣ်မး, ပိာ်သးခံဒၣ်သရၣ်တဂၤခံဂၤန့ၣ် ပတကိးတၢ်မံၤလၢၤဘၣ်. အဃိန့ၣ်ဒီး ဖှဲးစံဃ့တဖှဲးန့ၣ် ဒွးဘၣ်လီၤမ့ၢ်ဧါ, လၢကျိၣ်စ့လၢ အကလီ 40 ယါန့ၣ် တထံၣ်လၢၤလဲၣ်, လီ 40 ဘျဲၣ်တထံၣ်နီတဘၣ်လဲၣ်, တသိၣ်တသဲလဲၣ်, လၢအပူၤကွံာ်နတဲလၢ နတထံၣ်လၢယမၤစၢၤဒၣ်ဘၣ် နဆှၢတၢ်ကလုၢ်မတၤ အူကွဲၤနလဲၤပာ်ယစ့ဒူၣ်န့ၣ်ဘျီ, အနာ်က့ၤ support ဒီးမၤမတၤဟး စ့ဒူၣ်န့ၣ်, ခဲန့ၣ် နက့ၤအီၤလၢဒဲကဝီၤပူၤ နဟးလ့လါ နဟးဃုသ့ၣ်ညါတၢ်ဘျီဒီး နက support ဒီးနမၤမတၤ နမၤခဲတဂၤမး ကဟဲလၢကီၢ်ချၢယါန့ၣ်မး, အဃိန့ၣ် နဂုာ်ကျဲးစၢးဟးဃုဒိၣ်န့ၢ်တၢ်မုၢ်တၢ်ဂီၤလၢ UN မတၤ နဟးဃုကျဲဃုကပူၤဘၣ်သ့ၣ်ညါခဲလၢာ်လီၤ. နမၤဖဲလဲၣ်မၤတၢ်တဘၢနီတပူၤဘၣ်, နကျိၣ်နစ့တအိၣ်ဘၣ် တမ့ၢ်နမၤတၢ်ရၣ်လဲၣ်ဘၣ် ပသ့ၣ်ညါ, မတၤလဲၣ်, အိၣ်လၢ Canada ပသ့ၣ်ညါယံၤ နစ့ရံၤ ဒီးအမဲရကၤစ့ရံၤန့ၣ်ကွၢ်ဒံး, ပသ့ၣ်ညါလီၤလီၤ. တမ့ၢ်နမၤတၢ်ယံၤဘၣ် နဟဲက့ၤဖဲန့ၣ်က့ၤ နယီၢ်အူလဲၣ်အူလဲၣ်ယံၤလီၤ. ပှၤမ့ၢ်တဲအီၤဒ်သိးလၢနသူၣ်တမုာ်သးတမုာ်ဒီးနတမူတကိး ပှၤမ့ၢ်ကဲလၢယိၤကီၢ်ဝဲ နကဃုထီၣ်ကျဲဃုထီၣ်ကပူၤလၢနကဟးကူၣ်သံကူၣ်အါမးဒီး ကီၢ်ကၠီၣ်တဲၣ်ပကယီၢ်လီၤတဘၣ်နီတမံၤဘၣ်. မ့ၢ်ဧါ 2020 40 မ့ၢ်ဧါ ပကယီၢ်လီၤပၠးနၤသုမ့ၢ်ဧါ, လိၣ်ကိၢ်လိၣ်ဂီၤလဲၣ်, တၢ်ပျံၤတၢ်ဖုးတအိၣ်ဘၣ်ဒ်သိးပှၤရဲမ့ၢ်ဧါ. တမ့ၢ်လၢပမၤအၢမၤသီပှၤလၢအဂၤနီတမံၤ ထံဖိကီၢ်ဖိကမျၢၢ်ဖိလၢကီၢ်ကၠီၣ်တဲၣ် ပတတဲအၢတဲသီနီတဂၤယံၤဘၣ်. အိၣ်ဒၣ်လၢ နသူၣ်ထီၣ်က့ၤ နတၢ်ကရၢကရိလၢ KTLA ဘျီဒီး နကခီလၢ renew ကီၢ်သူလ့ၤဧါ မတၤလဲၣ် ကတီၤကီၢ်သူလ့ၤဧါ ကီၢ်သူလ့ၤတလိၣ်နကတီၤဘၣ်. ပအိၣ်လၢကီၢ်သူလ့ၤပူၤဒီဒူၣ်, ဝဲလၢကတီၤကီၢ်သူလ့ၤန့ၣ် တၢ်သဘျ့တန့ၢ်ဒံးဘၣ် ပှၤတကတီၤမုၢ်ဃ့ဒံးဘၣ်ဟီ စ့မုၢ်စဲဘူးလၢပှၤကွဲးလီၤဝဲအမတၤ တလိၣ်လဲၤမၤဘံဘူနသးဘၣ် ပှၤကွဲးလီၤဝဲသ့လီၤ ဆၢကတီၢ်မ့ၢ်ဘၣ်န့ၣ်, တၢ်မုာ်တၢ်ခုၣ်မ့ၢ်ဝဲန့ၣ် ပှၤကွဲးလီၤသ့ ပှၤမၤသ့ခဲလၢာ်လီၤ. လိၣ်နဘၣ်လီၢ်လဲၢ်လီၢ်ကၠွါသးဘၣ်. နထံဝဲခီမတၤမးတသူနၤဘၣ် ယတနာ်လိၤလီၤလၢညါအပူၤကွံာ် နအိၣ်ဖဲန့ၣ် ပှၤသ့ၣ်ညါခဲလၢာ်လီၤ. နမၤမတၤတၢ်ဖံးတၢ်မၤလၢပှၤသ့ၣ်ညါလီၤ. အဃိန့ၣ် နဖှဲးတဖှဲးန့ၣ် ပလီၢ်လီၤသးယံၤ လၢနတၢ်မၤတၢ်လၢတၢ်လံၣ်တၢ်လီပူၤအါတဂ့ၤ ယတဲသု မၤလၢတၢ်မူၤတၢ်နီၣ်ပူၤ, ယတၢ်လိၤယတဲလိၤလိၤလီၤ. မ့ၢ်ဘၣ်ထံၣ်လိာ်သးထံၣ်လိာ်သးဘူးလီၤ နၤဒီးပှၤရဲ, ဆံးထံၣ်လိာ်သးတၢ်လီၢ်ဖဲလဲၣ် ထံၣ်လိာ်သးဘူးလီၤ လၢသူမှဲန့ၣ်ဧါ ဃိၣ်လီၤန့ၣ်ဧါ, ထံၣ်လိာ်သးသုးက့ဃုဧါသ့ ထံၣ်လိာ်သးသုးက့ယဲၢ်ဧါ ထံၣ်လိာ်သးဘူးလီၤယၤအံၤ, ဘၣ်နီတမံၤဘၣ် မ့ၢ်တုၤလၢယီၢ်လီၤလီၤန့ၣ် ပဝဲဒၣ် နၢ်မကူနၢ်မယၤလီၤ ပတဲလိၤလိၤလီၤ. ပအဲၣ်ပှၤကိးဂၤဒဲးလီၤ ပတထီဒါပှၤကညီဘၣ်. နာ်က့မ့မ့ၢ်နၤဒုး အဂၤဒ်သိးလၢပှၤတဲလီၤလၢ social media န့ၣ် နသူၣ်တမုာ်သးတမုာ်ဘၣ်. ဖျါမး ပနၢ်ဟူဘၣ်တၢ်ဂ့ၢ်တၢ်ကျိၤအိၣ်မး, ပတမူတကိးအိၣ်ယံၤလီၤနဝၤ. အဃိနမၤဖဲလဲၣ်မၤမၤနၤ ပတၢ်ကိၢ်တၢ်ဂီၤတအိၣ်ဘၣ်ပဝဲဒၣ်. ပအိၣ်ဖျဲၣ်တနံၤ ပကဘၣ်သံတနံၤလီၤ. တၢ်ဂ့ၢ်ကီတနီတမံၤဘၣ်. အဃိန့ၣ် ကျိၣ်စ့သ့ဘၣ်ဒီး နတဟဲပာ်ဖျါလီၤစရီဘၣ် နတဟဲတဲပျးနီတမံၤလၢၤဘၣ် နအိၣ်ညီဘှ့ၤဘှ့ၤဘှီးဘှီးပြံလၢနဖှဲးတဖှဲးန့ၣ် နဖှဲးတဖှဲးန့ၣ် အိၣ်ကိးဂၤဒဲးလီၤဖဲန့ၣ် နီၢ်မုၢ်နီၢ်ဖါမတၤန့ၣ် ပပၢ်လုၢ်ပၢ်ပှ့ၤအဘၣ်ဆၣ်သနာ်က့န့ၣ် တသီၣ်တသဲနီတဂၤလၢၤဘၣ်ခဲ, မ့ၢ်တဟဲဆှၢတၢ်ကလုၢ် မ့ၢ်တဟဲကိးဝဲနီတထံၣ်ဘၣ် ရှဲလီၤဒၣ်. အဃိန့ၣ် သုအိၣ်မူယဲလဲၣ် သုမၤတၢ်န့ၣ် သုမၤလံၣ်မၤဘျၣ်တၢ်ယဲလဲၣ်နီၤ. သုမၤလိဘၣ်ထူဂံၢ်ယွၤကျိၤ သုမ့ၢ်ဟူထီၣ်ဒီးကစၢ်ယွၤကလုၢ်ကထါတဘိခံဘိ သုရူးဒီးလံာ်စီဆှံဖိမတၤန့ၣ်ဒၣ်, အဃိသုဘၣ်ဆိကမိၣ်ယဲတၢ်တခါတခါမ့ၢ်ဧါ. မၤအိၣ်မံၤလၢနၢ်စံၣ်တၢ်ခီလီခီလီတဂ့ၤ တဲသးယဲန့ၣ်, တၢ်လၢအရ့ဒိၣ်တမံၤဟီန့ၣ်န့ၣ် ဂုာ်ကျဲးစၢး ထုးဖှိၣ်ဝၣ်ဖှိၣ်ကျိၣ်စ့သ့ၣ်တဖၣ်န့ၣ်, ချံန့ၣ်ဟ့ၣ်လီၤ KTG န့ၣ် ဝံၤလီၤ ပှၤဃ့ထီၣ်လၢညါ ပှၤတဃ့လၢ KTLA အဂီၢ်ဘၣ်, ပှၤတဃ့လၢ renew ကီၢ်သူလ့ၤအဂီၢ်ဘၣ်, ချံတဘ့ၣ် ကါတခိၣ် စဲးကၢတခိၣ်ဧါ, တၢ်ဒူၣ်န့ၣ်ဟ့ၣ်လီၤက့ၤ KTG ခဲလၢာ်ခဲဆ့န့ၣ်, တဘၣ်ထွဲဘၣ်ဃးဒီးသုဘၣ်. သုမၤကလီကလးတန့ၢ်ဘၣ် တၢ်ဒူၣ်န့ၣ် သုမၤကလီကလးသုမံၤအအုၣ်သံလီၤ. တၢ်ခိၣ်တီန့ၣ် သုတဲလၢ KTG ချံ KTG ချံ သုလဲၤပှ့ၤချံဧါ သုတဲလီၤယါလီၤလဲၣ်. မ့ၢ်ယၤပှၤနီၣ်ချံန့ၣ် သုပာ်ဖျါထီၣ်မတၤနီၣ်ချံ ကၠီသူနီၣ်ချံ ကၠီဝါနီၣ်ချံ, ကတၢၢ်ကတၢၢ် နဟးအးလီၤချံ နဟံးတၢ်ကၠိတၢ်ကမီၤရၤလၢအူကွဲၤနတၢ်အံၤ, တဘၣ်ဘၣ်နၤအံၤ တဘၣ်ဘၣ် ယတဲနၤလိၤလီၤ တဘၣ်ဘၣ်. တၢ်လိၤယတဲလိၤလိၤဖိလီၤနၤဝဲ, ရဟံးရိၣ်လၢနသ့ၣ်ညါလီၤမ့ၢ်ယၤ မ့ၢ်ယၤ လၢနသကိးအိၣ်လၢဃိၣ်လီၤကျိန့ၣ်လၢညါ အံးလိာ်သးနၤ ဝါလိာ်သးနၤ နထံၣ်ဘၣ်လီၤမ့ၢ်ယၤ အိၣ်ဒံးတဘျုးဂၤညါမ့ၢ်ယၤနီၤ. နဆိကမိၣ်ဝဲယဲအူကွဲၤတနၤ, နတၢ်အိၣ်မူန့ၣ် သ့ၣ်ညါလီၤနသးယဲနီၤ. လၢညါန့ၣ် အပူၤကွံာ်န့ၣ် သုတဲလၢ KTG လီၤ, ကါ KTG လီၤ. လၢပသရၣ်ဒဲန့ၣ်ယ လဲၤဒီးပသရၣ်ဒိၣ်လွဲဖီလၢညါ ပိာ်သးခံတကုသ့လဲၤဟံးကါတခိၣ်န့ၣ် မီတကါတခိၣ်န့ၣ် ပသ့ၣ်ညါ, ဘၣ်ထွဲဘၣ်ဃးလၢ KTG လီၤ. အဝဲန့ၣ် ပသရၣ်ဒဲနယၤအိၣ်မူဒံးလီၤ အေးဆေးလီၤ အိၣ်ဆူၣ်အိၣ်ချ့လီၤ ပသ့ၣ်ညါ, သ့ၣ်ညါထွဲတၢ်ဂ့ၢ်တၢ်ကျိၤလီၤ ဘၣ်ဆၣ်ပသရၣ်ဒဲနယၤန့ၣ် အဝဲတသီၣ်တသဲဘၣ်, ဒီးအတၢ်တဘၣ်ဃူဘၣ်ဃးဒီး အိၣ်ဒီး အေးဆေးလီၤ. အဝဲန့ၣ်မၤတၢ်ကစီၣ်ဒီးမၤတၢ်ကစီၣ် လၢပာ်ဖျါထီၣ်န့ၢ်ဝဲလၢပှၤဘၣ်ကီဘၣ်ခဲအဂီၢ် လၢသုးမုၢ်သံၣ်ဘိအဂီၢ် မ့ၢ်ပာ်ဖျါထီၣ်ဝဲဒီး ပှၤတိစၢၤမၤစၢၤ ပှၤဆှၢလီၤကျိၣ်ဆှၢလီၤစ့အစုဝဲပစံးဘျုးစံးဖှိၣ်လီၤ. လၢပသရၣ်ဒိၣ်လွဲဖီအိၣ်မူဒံးအခါနာ်က့သ့ၣ်ဂၤသုဝဲသ့ၣ် ပကဆၢထၢၣ်ပာ်ဖျါထီၣ်သးလၢ KTG တၢ်ကရၢကရိလီၤ. တလဲၤလၢ KTA ဘၣ်. ဘၣ်မတၤလဲၣ် သုဘၣ်ခီတလဲသုတၢ်အိၣ်မူအိၣ်ဂဲၤ သုဘၣ်ခီတလဲတၢ်ကရၢကရိလၢအဆိအချ့န့ၣ် သုဆိကမိၣ်ယၤလဲၣ် သုကူၣ်ထီၣ်ဘၣ်ယၤလဲၣ် သုအဲၣ်ဒိးကဲသးခိၣ်နၢ် နီၢ်ကီၢ်နၤန့ၣ် နအိၣ်လၢ Canada နတဘၣ်ထွဲဘၣ်ဃးသးလၢ ကီၢ်ကၠီၣ်တဲၣ်ပူၤ နကဘၣ်ဟံးမူဟံးဒါ နကဘၣ်ဟံးအနၢ်တမ့ၢ်ဘၣ်. နအိၣ်လၢ Canada န့ၣ် Canada လီၤ. နကဘၣ်လဲၤလၢ Canada တၢ်သိၣ်တၢ်သီလီၤ. နလဲၤလၢ ကီၢ်ကၠီၣ်တဲၣ်တၢ်သိၣ်တၢ်သီတသ့ဘၣ် နတဘၣ်ထွဲဘၣ်ဃးလၢကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ် နအိၣ်လၢ Canada နဘၣ်ဂဲၤဆၢထၢၣ်လၢ Canada တကပၤလီၤ. နဘၣ်ဂုာ်ကျဲးစၢး နဘၣ်ဆီၣ်ထွဲလၢပှၤလၢ ပုၢ်ဖိဝဲၢ်ဖိတရူးသရၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ကဘၣ်မၤယါလဲၣ် ကဘၣ်အီၣ်ယါလဲၣ် နဘၣ်ဟ့ၣ်ကူၣ်ဟ့ၣ်ဖးအီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ နကဘၣ်ဟ့ၣ်ကူၣ်ဟ့ၣ်ဖးယါန့ၣ်ဟီ နကဲသရၣ်ဒိၣ်န့ၣ်န့ၣ်လၢ ဒီပုၢ်ဒီဝဲၢ်တရူးသရၣ်လၢကီၢ်ကၠီၣ်တဲၣ်ပူၤ သူၣ်က့သးပှၢ်ဒီဒူၣ်ဒီးမ့ၢ်ဧါ ဖုပမ့ၢ်အကၠီမတၤအိၣ်ဖဲန့ၣ် ခဲလၢာ်ခဲဆ့ ပသ့ၣ်ညါကၠီလီၤဒီးမ့ၢ်ဧါ ပှၤဂုာ်ကျဲးစၢး ပှၤမၤတၢ်ပှၤသူၣ်က့သးပှၢ်သ့ၣ်တဖၣ် နတပာ်လုၢ်ပာ်ပှ့ၤအီၤ နလီၤလဲၢ်သး နလီၤကွၢ်သးရၤလံနဒၣ်အံၤ နအိၣ်မူဒၣ်ကလီကလးလဲၣ် အူကွဲၤ ဒီးနဖှဲးတဖှဲးန့ၣ် နတဟဲသီၣ်သဲနီတဂၤလၢၤဘၣ် ပမ့ၢ်တဲလၢအီၣ်ကျိၣ်အီၣ်စ့န့ၣ်ကနၣ်ဝဲတမုာ်ဘၣ် မ့ၢ်တအီၣ်ဘၣ်ဒီးဟဲထီၣ်တဲတြၢဒီး မ့ၢ်တအီၣ်ဘၣ်ဒီးဟဲထီၣ်ပာ်ဖျါထီၣ်သးမ့ၢ်ဧါ ချံသ့ၣ်တဖၣ်ဒီးဟ့ၣ်လီၤ KTG သ့မ့ၢ်ဧါ ကါဒီးဟ့ၣ်လီၤ KTG သ့ ဃ့န့ၢ်သုဝဲလၢအသီတီၢ်လၢသုတၢ်ကရၢကရိထီၣ်လၢအသီဒီးတီၢ်လီၤအသီဒီး ဘၣ်မနုၤ သုတီၢ်လီၤတၢ်ကရၢကရိအသီလၢသုဘၣ်ထုးကွံာ်ဒီး တၢ်ဖိတၢ်လံၤလၢအပာ်တ့ၢ်အီၤသ့ၣ်တဖၣ်န့ၣ် နမၤမ့ၢ်ဖးခၢၣ်ယဲနီၤအူကွဲၤ နရၤတလၢလံ ယကွၢ်ဟုၣ်နီၤ ယကနၣ်ဟုၣ်နီၤ နဂံၢ်နကျိၤတရူၢ်လီၤ ယတဲနၤလိၤလိၤလီၤ အဝဲဒၣ်ပနုာ်လီၤဘူးကီၢ်ကၠီၣ်တဲၣ်ပူၤတဲလိၤလီၤ နပုၢ်နဝဲၢ်အိၣ်ကီၢ်ကၠီၣ်တဲၣ်ပူၤ ပုၢ်ဝဲၢ်အိၣ်ကီၢ်ကၠီၣ်တဲၣ်ပူၤယံၤလီၤမ့ၢ်ဧါ ပဖိဒိၣ်ကၢ်လံၤအိၣ်ကီၢ်ကၠီၣ်တဲၣ်ပူၤ တၢ်ဂ့ၢ်ကီတအိၣ်ဘၣ်မ့ၢ်ဧါ တၢ်ဒ်န့ၣ်န့ၣ် ပတဒွးလၢပုၢ်လၢဝဲၢ်ဘၣ် မ့ၢ်တဂ့ၤစုမုၢ်ဒိၣ်စုမုၢ်လီၤ မ့ၢ်တဂ့ၤစုနၢဒိၣ်စုနၢန့ၣ်ဝံၤလီၤ တဂ့ၤလၢယၤန့ၣ်တဲလၢယၤ တလိၣ်ဘၣ်တဲဘၣ်ဃးလၢပှၤပုၢ်ပှၤဝဲၢ်ဘၣ်နီၤ ပှၤတနီၤနီၤန့ၣ် အဝဲမ့ၢ်ဟူလီၤန့ၣ် ရူးလၢပှၤပုၢ်ပှၤဝဲၢ်ပှၤမိၢ်ပှၤပၢ် တနီၤယသးဆါအီၤ မ့ၢ်ဒ်တကလုာ်န့ၣ် ယတဲအီၤလိၤလီၤ တၢ်မ့ၢ်တဘၣ်လၢ Ukraine တဲလၢ Ukraine မ့ၢ်တဘၣ်လၢကၠီၤသူန့ၣ် တဲလၢကၠီၤသူန့ၣ်ဝံၤလီၤ ဘၣ်ထွဲဘၣ်ဃးလၢပုၢ်လၢဝဲၢ်လၢမိၢ်လၢပၢ်ဘၣ် ယတဲပလီၢ်ကွၢ်ကိးဂၤဒဲးလီၤဝဲန့ၣ် ပှၤလၢမ့ၢ်ဟူဒီးရူးထီၣ်ဝဲဒၣ်ပှၤပုၢ်ပှၤဝဲၢ် ပှၤမိၢ်ပှၤပၢ်ဆိၣ်ဝဲဒၣ်ပှၤမိၢ်ပှၤပၢ် အိၣ်တဒူၣ်ဒံး အဃိန့ၣ်န့ၣ် မၤမ့ၢ်ကနၤ အိၣ်ကွဲး မၤဂ့ၤထီၣ်နတၢ်အိၣ်သး မၤဂ့ၤထီၣ် နတၢ်ဖံးတၢ်မၤတစဲးဖိ ယအဲၣ်ဒိးတဲသးန့ၣ်န့ၣ် ကျိၣ်စ့သ့ၣ်တဖၣ်န့ၣ် ကပာ်ဖျါထီၣ်စရီပတီၢ် ပလိၣ်ဘၣ်ဖးယံာ်လံ မ့ၢ်တယံာ်ဘၣ်ဒီး ခါဆူမဲာ်ညါဒီး နသ့ၣ်ညါဘၣ်ရူၢ်လီၤ တမ့ၢ်လၢပှၤကအိၣ်ပတုာ် တမ့ၢ်လၢပှၤအိၣ်ဘှံးဘၣ် နဝဲ ပဆီကွၢ်ဟုၣ်တၢ်ဒ်သိး လံာ်မိၢ်ပှၢ်ကစူၤအဆီဖိလီၤ ဆိကမိၣ်အီၤဒီးမၤလီၤတံၢ်အီၤလီၤတံၢ်လီၤဆဲး တၢ်တခါတခါန့ၣ် ဂုာ်ကျဲးစၢးအီၤမၤလၢအဂ့ၤကတၢၢ် နတဘၣ်မၤဟးဂီၤတၢ်ကရၢကရိမံၤဘၣ် နတဘၣ်ဒုးအ့ၣ်လိာ်ဆိးက့သးလၢကီၢ်ကၠီၣ်တဲၣ်ပူၤ ပှၤဘၣ်မူဘၣ်ဒါ KTG ယၤ KTA ယၤ နတဘၣ်ဒုးအ့ၣ်လိာ်ဆိးက့လိာ်သးဘၣ် ယအဲၣ်ဒိးတဲသးယဲန့ၣ် ယတဲနၤလိၤလိၤလီၤ နဟဲကိးယၤလၢ phone တဘူၣ်ဘၣ်မနုၤလဲၣ် ယတဲမ့ၢ် ယပာ်လီၤမ့ၢ် ယ phone ယဖး ရယံရိၤလီၤနဝဲ ယ phone နီၣ်ဂံၢ်န့ၣ် လွံၢ်ဝးခံလီၤနီၤ သၢဝးဃုဃီဃီခံတၢလီၤ ဟဲကိးယၤမ့ၢ် ခဲကနံၣ်နက့ၤလီၤလၢကီၢ်ကၠီၣ်တဲၣ်ပူၤ နက့ၤမၤမလီၤနီၤ အိၣ်နက့ၤကိးထီၣ်အံၤနမါ နကလဲၤဒိးန့ၢ်တၢ်မုၢ်တၢ်ဂီၤလၢ ယူမယူအဲ ဘျီနက support ထီၣ် နမါန့ၣ်ပှၤသီလၢတၢ်ဂီၤတက့ၢ်တအိၣ်ဘၣ် တဲအီၤလိၤလီၤ ပသ့ၣ်ညါခဲလၢာ်လီၤ မၤမ့ၢ်ဖးခီယဲအံၤတဲနၤ နဘၣ်ဟးမၤအိၣ်နမံၤဘၣ် လၢပှၤဆီၣ်ထွဲဘၣ်ပာ်လၢကီၢ်12ဘ့ၣ်13ဘ့ၣ်အခိၣ်ဒူၣ်နၤ ပှၤဒူၣ်နၤ ပှၤအီပီယဲလီၤ တမ့ၢ် ပှၤတသ့ၣ်ညါနဂ့ၢ်ဘၣ်လံတက့ၢ်ဒီး ပှၤပာ်ထီၣ်နၤလၢ် ဆိကမိၣ်သး မ့မ့ၢ်သ့ၣ်ညါနဂ့ၢ်ဒ်သိး ခရံာ်ယိၤမနုၤဒီးတပာ်ထီၣ်နၤဘၣ်အံၤ တဲနၤလိၤလီၤ မ့ၢ်ပအိၣ်မဲာ်လးအူ တဖှဲးဃီတလိၣ်ဃီဒီးနဒွးဘၣ်လီၤမ့ၢ်ဧါ စးထီၣ်အိၣ်ဘၣ်လၢမဲာ်လးအူတတီတမ့ၢ်ဒီး ပစးထီၣ်အိၣ်ဘၣ်လၢမဲာ်ခါကျိယဲဒီးမ့ၢ်ဧါ အဃိန့ၣ်မၤဆိကမိၣ်ယဲ နမၤတၢ်န့ၣ် ကက့ၤဘၣ်ဒိဒီးနတမူနကိးယဲလဲၣ် ကက့ၤဘၣ်ဒိ KTG တၢ်ကရၢကရိယဲလဲၣ် ကက့ၤဘၣ်ဒိလၢနတူၢ်ထီၣ် KTA တၢ်ကရၢကရိယဲလဲၣ်န့ၣ် နကဘၣ်နၢ်ပၢၢ်ခဲလၢာ်ခဲဆ့ တၢ်သ့ၣ်တဖၣ်န့ၣ်တဆိကမိၣ်ထံဘၣ် နအဲၣ်ဒိးမၤဟးဂီၤနတမူတကိး နအဲၣ်ဒိးဒုးအ့ၣ်လိာ်ဆိးက့အသး နအဲၣ်ဒိးဟံးဝဲဒၣ်တၢ်စိတၢ်ကမီၤဖးဒိၣ်ညါ နတမ့ၢ်နီတမံၤဧါ နဆၣ်သၢဖျၢၣ်ခရီတဖျၢၣ်နာ်က့ နတမ့ၢ်နီတမံၤ ပတပာ်နီတမံၤ တၢ်ဒ်န့ၣ် ပတပၢၢ်လၢပခိၣ်နူာ်ပူၤဘၣ် ပတဲတၢ်လိၤလီၤ ပတပၢၢ်လၢခိၣ်နူာ်ပူၤဘၣ် ပတဲတၢ်တီလီၤ ဒ်သိးပှၤပတဲတၢ်လိၤလီၤ ယခိးကွၢ်ဟုၣ်ဃဲဃဲလီၤ နကဲထီၣ်ပှၤကညီန့ၣ် နမၤတၢ်တဘၣ်လၢၤဘၣ် နအိၣ်နၤဆၣ်ခံဖျၢၣ်ဆၣ်သၢဖျၢၣ်သ့ၣ် ပတပာ်လုၢ်ပာ်ပှ့ၤဘၣ် တဘၣ်လီၢ်ဘၣ်စး ပတပာ်လုၢ်ပာ်ပှ့ၤဘၣ် မ့ၢ်ပှၤကညီတဂၤတဂၤ ပပာ်လုၢ်ပာ်ပှ့ၤအသ့ ဖိဒံဖိသၣ်သူၣ်ကၢ်သးဘီၣ် ပတတဲနီတမံၤဘၣ် တၢ်ဒ်န့ၣ်ဟီန့ၣ် တၢ်လၢအရ့ဒိၣ်တမံၤဟီန့ၣ် နထီထီၣ်လီၢ်လၤဒီး နတဲသးလၢကီၢ်12ဘ့ၣ်13ဘ့ၣ်အခိၣ်ယံၤဒီး ပပာ်လုၢ်ပာ်ပှ့ၤ ပပာ်ထီၣ်တၢ် ဒီးနမၤတၢ်ဒီးဘၣ်ဘျီးဘၣ်ဒါ အမ့ၢ်တဲနကနၣ်တမုာ် က့ၤဆိကမိၣ်ထံနတၢ်အိၣ်မူနတၢ်အိၣ်ဂဲၤလၢညါန့ၣ် သၢမ့ၢ်ယၤ နဟးနီၣ်အချံနတီၢ်ဆၣ်အီၤသိဒ်သိးယၤလီၤ နတီၢ်အီၤသိဒ်သိးယၤလီၤ ယတဲနၤ ယတထံၣ်န့ၣ်န့ၣ် နကလီၤဒြဲၤဘၢၣ်ဒ်သိးပှၤမူနီၤ မ့ၢ်ယတထံၣ်န့ၣ်ဆါဘၣ်ဟီ အဃိန့ၣ် နက့ၤဆိကမိၣ်နတၢ်အိၣ်မူ နက့ၤဆိကမိၣ်န ရာဇဝင် လၢနနီၣ်ချံအစိၤခါန့ၣ် တၢ်ကီတၢ်ခဲဘၣ်နၤယဲ နမၤတၢ်ကီတၢ်ခဲဒ်လဲၣ် နမၤတၢ်ကမၣ်ယဲန့ၣ် က့ၤဆိကမိၣ်တခါတခါ တုၤလၢနဟဲလၢ တုၤလၢ Canada မတၤလီၤဒီး နဖံးအီၤမၤအီၤဒ်လဲၣ် နဟးထၢဖှိၣ်ဝၣ်ဖှိၣ် တၢ်ကရၢကရိဒ်လဲၣ်ဟီလဲၣ်, နဟးထိၣ်ဖှိၣ်ဝၣ်ဖှိၣ်ဒ်လဲၣ်, တုၤလၢ ကိညဲထီၣ်တစဲးဘျီဒီး နအဲၣ်ဒိးဂုၢ်တၢ်တဂၤဃီ နအဲၣ်ဒိးမၤလီၤဖးက့ၤပှၤဒီပုၢ်ဒီဝဲၢ် တံၤဖိသကိးဖိသရူးသရၣ်လၢကီၢ်ကၠီၣ်တဲာ်ပူၤသ့ၣ်တဖၣ်, နအဲၣ်ဒိးဒုးအ့ၣ်လိာ်ဆိးက့လိာ်က့ၤသး, နအဲၣ်ဒိးဒုးထံၣ်တၢ်ထံၣ်ကမၣ်ထံချၢကီၢ်ချၢဒီးကီၢ်ကၠီၣ်တဲာ်ပူၤသ့ၣ်တဖၣ် ဖိသၣ်စုသုတသ့လၢၤတဂ့ၤ, ကဲတၢ်သဘံၣ်သဘုၣ်, ဆိကမိၣ်လီၤတံၢ်လီၤဆဲးမး, တၢ်သ့ၣ်တဖၣ်န့ၣ်ဆိကမိၣ်တသ့ဧါ, နတမ့ၢ်ဖိသၣ်လဲၣ်, ဆိနဲနအိၣ် 20 30 ဧါ, နတမ့ၢ် 20 30 ဘၣ် ကညီ 40 ဘျဲၣ်ဆံ တၢ်ဖီခိၣ်ဒီးယသ့ၣ်ညါခဲလၢာ်လီၤ, နတဖိသၣ်လၢၤဘၣ်. ဆိကမိၣ်က့ၤလီၤတံၢ်လီၤဆဲး နတၢ်အိၣ်မူန့ၣ် နကလုၢ်အီၣ်နဟံၣ်ဖိဃီဖိ နကလုၢ်အီၣ်လၢတၢ်လံၣ်တၢ်လီဖီခိၣ်ညါလၢ်, နက့ၤဆိကမိၣ်ဝဲယ့ၢ် ဆိကမိၣ်လီၤတံၢ်လီၤဆဲး, ယတဲနၤန့ၣ်, လၢနဖှဲးစံဒူၣ်န့ၣ် တသီၣ်နီတဂၤလၢၤဘၣ်. လၢညါန့ၣ်သီၣ်ရၤမး ခဲကနံၣ်တသီၣ်နီတဂၤလၢၤဘၣ်. ဘၣ်မနုၤလဲၣ် ကျိၣ်စ့သ့ၣ်တဖၣ်သုလဲၤမၤဖဲလဲၣ် သုလဲၤပာ်ဖဲလဲၣ် ယတထံၣ်နီတပူၤလၢၤမးန့ၣ်, တၢ်ကျိၣ်စ့သ့ၣ်တဖၣ်ဒီဒူၣ်ဒီထၢဒီး, မ့ၢ်ဧါ, ထၢဖှိၣ်ဝၣ်ဖှိၣ်အသိးဟ့ၣ်က့ၤ KTG သ့ ဘၣ်ထွဲဘၣ်ဃးလၢ KTG လီၤဒီး မ့ၢ်ဧါ, ပှၤသ့ၣ်ညါကိးဂၤဒဲးလီၤဒီး ဟီၣ်ခိၣ်ဒီဖျၢၣ်ကွၢ်စိဝဲဖျါလီၤဒီးအပူၤကွံာ်, ပသရၣ်ဒိၣ်လၢဖီအိၣ်မူခါပာ်ဖျါထီၣ်ဝဲ, ပသ့ၣ်ညါတၢ်လီၤတံၢ်လီၤဆဲးလီၤ. အဃိန့ၣ်လံၣ်အီၣ်ပှၤတဘျၢဘၣ်, နလံၣ်ပှၤလၢလံၣ်ပှၤဒီးတဘျၢဘၣ်နဝၤ, နစရီပတီၢ်န့ၣ်အိၣ်ဆံးရၤလဲၣ် နတဲလၢယတမၤစၢၤဒၣ်ဝဲန့ၣ်, နဆိကမိၣ်ဝဲမ့ၢ်လီၤတံၢ်လီၤဆဲးတကဲးဖိ ပှၤမၤစၢၤန့ၣ် ပှၤဒီဒူၣ်ကီၢ်ချၢ ခဲနဒၤ အီစထြ့လယါ ကီၢ်နီၣ်ဝ့ ကီၢ်လဲၣ်ကလဲၣ်ကီၢ်လဲၣ် ပှၤကညီဖိသူၣ်ဝဲလၢထံချၢကီၢ်ချၢန့ၣ် တိစၢၤမၤစၢၤ ပသရၣ်ဒိၣ်လၢဖီကလုၢ်မ့ၢ်သီၣ်ထီၣ်တဘျီတဘျီန့ၣ် အါလၢထံဖိကီၢ်ဖိကမျၢၢ်ဖိန့ၣ် အဲၣ်ဘၣ်အီၤဒီး တမၤယံာ်မၤနီၢ်အသးဘၣ်. နံၣ် 10 ဆှၢလီၤ 10 နံၣ်တပီၢ်ဆှၢလီၤတပီၢ် နံၣ် 50 ပှၤဆှၢလီၤ 50 လီၤ. ပှၤကနၣ်ဝဲကလုၢ် ပသရၣ်ဒိၣ်လၢဖီန့ၣ် မၤတၢ်လိၤလိၤတီတီလီၤ. လၢအအိၣ်မူဂၤန့ၣ် ပပာ်လုၢ်ပာ်ပှ့ၤ တုၤလၢခဲန့ၣ် ပသးပ့ၤနီၣ်အဘျုးအဖှိၣ်ဘၣ် ဝဲဝံၤကျဲးစၢးတၢ်ထိၣ်ဃူထိၣ်ဖိးလီၤလီၤ. တမ့ၢ်အမၤလီၤဖးဒ်သိးနၤဘၣ်. အန့ၣ်မးဖဲန့ၣ် ဆၢကတီၢ်ခါန့ၣ် သုတၢ်ရဲၣ်တၢ်ကျဲၤန့ၣ် အိၣ်ပာ်လံ. လၢသုကသူၣ်ထီၣ်ဝဲဒၣ်တၢ်ကရၢကရိလၢအသီန့ၣ် သုထီဒါဒံးပသရၣ်ဒိၣ်လၢဖီဒံး ပသ့ၣ်ညါခဲလၢာ်လီၤ. သုသူၣ်တမုာ်သးတမုာ်လၢပသရၣ်ဒိၣ်လၢဖီဖီခိၣ်န့ၣ် ပသ့ၣ်ညါခဲလၢာ်လီၤ. ပတဲလိၤလိၤ ပတဲဘူးလီၤ. ပတၢ်လိၤပတဲလိၤလိၤဖိလီၤ. ပတလံၣ်တၢ်ဘၣ်. အဃိန့ၣ်တၢ်မၤန့ၣ်မၤယဲန့ၣ်တဂ့ၤ ဝဲပတူၢ်တသ့တူၢ်တန့ၢ်ဘၣ်. အိၣ်မူဒၣ်န့ၣ် အိၣ်မူအလိၤလိၤဖိဘျၢဘျၢဖိလဲၤအီၤတဘျီဖိ ကဲထီၣ်ပှၤကညီန့ၣ်န့ၣ် နဘၣ်နၢ်ပၢၢ်သးပှၤကညီက့ၤ, နအီၣ်မ့ၤနသီၣ်ဆံးယံာ်လီၤ. လၢ social media ဟီဒုး နတဲတၢ်ဟီဒုး, ဝဲ နဘၣ်ဃးလၢတဲဆါပှၤကလုာ်တဘူၣ်ဘၣ်မတၤ ပှၤတဲဆါပှၤခိၣ်ပှၤနၢ် ပှၤတဲဆါပှၤပှၤကလုာ်န့ၣ် နီၣ်ဂံၢ်တၢန့ၣ်နၤနီၢ်ဆါလီၤ. နမ့ၢ်ပှၤဂၤဘၣ်နီၤ ပှၤအူကွဲး, ယတဲနၤလိၤလိၤလီၤနီၤ. ပရဟံၣ်တအိၣ်ဒီးကိးတမံၤဘျီဘျီလီၤ. တကျၢၤဘၣ်ဒီးကၢ်တူၢ်ဝံၤလီၤ. မ့ၢ်ဧါ, ဘၣ်မတၤအံၤလဲၣ် နမၤဆိ နတၢ်စံးတၢ်ကတိၤဒိၣ်န့ၣ် နဘျံးခိၣ်ဘျံးခံဘျံးဒံးဘျံးညၣ် နတဲလၢတၢ်ကီတၢ်ခဲဘၣ်နပှၤကလုာ် နတူၢ်တန့ၢ်ခီၣ်တကဲဘၣ်န့ၣ်န့ၣ် နတဲနတဲဂ့ၤတဲဝါဒီး နတၢ်ကျဲၤဃူကျဲၤဖိးတအိၣ်နီတထံၣ်ဒီး နကတိၤဆါခိၣ်နၢ်ဘၣ် မ့ၢ်ဟူဒီး ပှၤကတိၤဆါခိၣ်နၢ်မတၤန့ၣ်န့ၣ် ကတၢၢ်ကတၢၢ်န့ၣ် နက့ၤတဲဆါနခိၣ်နၢ် နတဲဆါခိၣ်နၢ်ဆိကတၢၢ်န့ၣ်နၤလီၤ. နကိးပယၤခိၣ်နၢ်လၢ NCA မတၤ နပာ်သးကွၢ်တကနၣ် အဃိန့ၣ်တၢ်တမံၤတမံၤအံၤ နဘၣ်နၢ်ပၢၢ်က့ၤ ကဲထီၣ်ပှၤကညီန့ၣ် တၢ်ကတိၤလၢကြၢးကတိၤဒီးကတိၤ မ့ၢ်တကြၢးကတိၤကတိၤတဂ့ၤ တၢ်ဖံးတၢ်မၤလၢနမၤဒီး မ့ၢ်ကြၢးမၤဒီးမၤ မ့ၢ်တကြၢးဒီး မၤကွၢ်တဂ့ၤ ထိၣ်ဃူထိၣ်ဖိးကွၢ်တၢ် အအံၤနဟံးဒီးချံတဘ့ၣ် နကအးလီၤလၢပှၤစုပူၤ နကဟံးတၢ်စိတၢ်ကမီၤတဘ့ၣ်ဘ့ၣ်န့ၣ် နဆိကမိၣ်လၢပှၤအီၣ်ပီန့ၣ် ပှၤတအီၣ်ပီဘၣ်ဆၢကတီၢ်ခဲအံၤ ပှၤခီကွၢ်ကၠူနခီၣ်ခါခဲလၢာ်လီၤ နလဲၤဖဲလဲၣ်က့ၤဖဲလဲၣ် နမၤယါလဲၣ်အီၣ်ယါလဲၣ်န့ၣ် ပှၤလူၤနဂံၢ်မးမးလဲၣ် တၢ်လၢတဘၣ်ဘၣ်န့ၣ် တၢ်ကစီၣ်န့ၣ် တုၤမးမးလီၤ လၢကၠီသူအိၣ်လၢကၠီဝါအိၣ်န့ၣ် ပတအဲၣ်ဒိးတဲနၤခဲလၢာ်ခဲဆ့ဘၣ်. အခိၣ်ကြၢးနနၢ်ပၢၢ်အူကွဲးယတဲနၤ နမ့ၢ်တနၢ်ပၢၢ်ဘၣ်ဒီး တသ့ၣ်ညါဘၣ် ခါဆူမဲာ်ညါနဂံၢ်လီၤထီၣ်ရူလီၤယတဲနၤ အဝဲတၢ်လိၣ်ပတဲလိၤလိၤဖိလီၤ ပတပျဲနၤဘၣ်. တၢ်လၢတဘၣ်ဘၣ်ဒီးပတပျဲလိာ်သးဘၣ်. ပဂဲၤဆၢထၢၣ်ပဂဲၤဆၢတၢ်မ့ၢ်တၢ်တီအိၣ်လီၤ. ပှၤဆီၣ်ထွဲမၤစၢၤတၢ်တဘၢဘၢန့ၣ် စ့ပှဲၤပှဲၤန့ၣ် ယၤဒီးကလီၤမၢ်ခီလီၤလီၤဒီး ပှၤတိၢ်တန့ၢ်ခီၣ်တကဲနီတဂၤဘၣ်. တမ့ၢ်ထဲယစ့ဘၣ် တမ့ၢ်ထဲပှၤဂၤစ့ဘၣ် ယစ့တပာ်ဘၣ်ဒီးယတတဲနၤဘၣ် ယစ့ပာ်ဒီးယတတဲနၤဘၣ်. နဟူဧါ တၢ်မၤစၢၤန့ၣ် ဖဲလဲၣ်တဖုလဲၣ်န့ၣ် တမ့ၢ်ယတဲအူလီၤယသးဘၣ် တခါတကဲန့ၣ်ယပာ်လီၤ. ကျိခးကဘီယူၤအပှ့ၤယဆှၢလီၤဘၣ်ယံၤလီၤ. နဟူဧါ ပှၤလိၣ်ဘၣ် drone ပှ့ၤယဆှၢလီၤဘၣ်ယံၤလီၤ. မ့ၢ်ဘၣ်ရူဒီးယရူဒီးသ့ခဲလၢာ်လီၤ ယၤယတဲလိၤလိၤလီၤ. အဃိန့ၣ် တလိၣ်န့ၣ်နလံၣ်အီၣ်ပှၤလီၢ်အီၣ်ပှၤဘၣ် နဟူဧါ အူကွဲး ယတအီပီဘၣ်ဒ်သိးယၤ ယတဲလိၤလိၤလီၤ. နအိၣ်မဲာ်လးအိၣ်ခဲ ယအိၣ်မဲာ်လးအိၣ်ခဲဧိၤလီၤ. နအိၣ်ဘၣ်မဲာ်လးမဲာ်ခါကျိကဝီၤဒ့နွံ ယအိၣ်ကဝီၤဒ့နွံလီၤ ယတဲနၤတီတီလီၤ. မ့ၢ်နအိၣ်မဲာ်လးအိၣ်ခဲကဝီၤဒ့နွံ ယအိၣ်ကဝီၤဒ့နွံက့ၤ ယတဲနၤလိၤလိၤလီၤ နဟူဧါ. နသ့ၣ်ညါယဂံၢ်လီၤ ယသ့ၣ်ညါနဂံၢ်လီၤ ယတဲနၤလိၤလီၤ. အဃိန့ၣ် ပှၤကညီတဂၤတဂၤန့ၣ် ဘၣ်ပာ်လုၢ်ပာ်ပှ့ၤအသး တၢ်စံးတၢ်ကတိၤတၢ်ဖံးတၢ်မၤ အဃိန့ၣ် အူကွဲးတၢ်ဖံးတၢ်မၤဝဲန့ၣ် ကမၤဖးဒိၣ်လံ ယတဲနၤ, နမၤတၢ်တဘၣ်လၢၤဘၣ်. ပာ်ဖျါထီၣ်က့ၤ ဂုာ်ကျဲးစၢးက့ၤ နီၢ်ကီၢ်နၤလိၣ်နက့ၤမၤဘံဘူသးလၢကီၢ်ကၠီၣ်တဲာ်အိၣ်နီတစဲးဘၣ်. လၢကီၢ်ကၠီၣ်တဲာ်ဝဲန့ၣ် ကဲတၢ်ကီတၢ်ခဲကဒဲကဒဲ ဘၣ်တဲအပိာ်အလီၢ်က့ၤသး ကဒဲဒဲ ဘၣ်ကွၢ်ဟုၣ်ကွၢ်စူၣ်လီၤက့ၤသး ကဒဲဒဲ ဘၣ်ပျံၤလီၤသးအိၣ်ပယၤတဒူၣ်ဒံး. နဘၣ်ဆိကမိၣ်ယံာ်လၢနဃိလီၤ နမ့ၢ်ပှၤဂၤဃိဘၣ်နအူကွဲး ယတဲနၤလိၤလိၤလီၤ. ယဲယတၢ်ကိၢ်တၢ်ဂီၤတအိၣ်ဘၣ်. ဟီၣ်ခိၣ်တဘ့ၣ်ဖီခိၣ် ယတဲနၤလိၤလိၤ ယပယွၤတဂၤလီၤ. ပှၤဟီၣ်ခိၣ်ဖိန့ၣ် ယပာ်ဘၣ်ထံသီတံၤသီယၤလဲၤလဲၤလီၤ. ယပာ်လုၢ်ပာ်ပှ့ၤအီၤဒီး ပာ်လုၢ်ပာ်ပှ့ၤယၤ ယပာ်ကဲဒၣ်သုသ့ပာ်ကဲယၤလီၤ ယပာ်သးယၤလီၤ. ကီၢ်ကၠီၣ်တဲာ်အိၣ်ဒီး ပကယီၢ်လီၤတၢ်ဟီတဘၣ်နီတမံၤဘၣ်. နယီၢ်လီၤကီၢ်ကၠီၣ်တဲာ်န့ၣ်သကိး ပဝဲန့ၣ် ကြၢးန့ၣ် ယီၢ်လီၤကီၢ်ကၠီၣ်တဲာ်အသကိးအိၣ်ယလဲၣ်. မ့ၢ်ဧါ, ထီၣ်လၢလီၤလၢမဲာ်သဝီ ထီၣ်လၢ သုးက့ဃုလၢန့ၣ် ဘၣ်လၢမဲဆီး တၢ်ဂ့ၢ်ကီတအိၣ်ဘၣ် ထီၣ်ဝဲဒၣ်လၢကရံၣ်နံၣ်သ့ၣ် ပပုၢ်ပဝဲၢ် ဆွေမျိုးအိၣ်ယလီၤနဟူဧါ, ပှၤအဲၣ်ဘၣ်ပှၤအိၣ်ယလီၤ. နလဲၤထီၣ်ဘူးအီၤလၢတီၤလၢ်ဆူဖီခိၣ် နလဲၤထီၣ်ဘူးအီၤ ယတနၢ်ပၢၢ်န့ၣ် ယတုၤဒ်ယတဲတၢ်ကတိၤဝဲနဒွးဘၣ်လီၤ. နလဲၤထီၣ်ဘူးအီၤလၢထးခီပၤန့ၣ်, နလဲၤထီၣ်လၢဆၣ်ဂီၤဆၣ်ဝါကျါထးခီပၤ နလဲၤထီၣ်ဘူးယၤ, ယတဲနၢ်ပၢၢ်န့ၣ်လီၤ. ကြၢးနနၢ်ပၢၢ်နီၤ အူကွဲးနီၤ ယတဲနၢ်ပၢၢ်န့ၣ်လီၤ. နလဲၤထီၣ်ကွၢ်ဒ်သိးမ့ၢ်ဧါ. ယလဲၤထီၣ်ဘူး ယမ့ၢ်က့ၤတုၤ ယထီၣ်ဘူးကၠီလီၤယၤန့ၣ် ယတကးတၢ်ဘၣ်. ယတၢ်လိၤယတဲလိၤလိၤလီၤ. အဃိန့ၣ် ဆိကမိၣ်အီၤ နတအိၣ်မူန့ၣ်န့ၣ်, တၢ်ယတဆိကမိၣ်ဘၣ် နမ့ၢ်ကတိၤတၢ် နထံၣ်ကမူၤထံကမၣ် ခိၣ်နၢ်ဒီယုၢ်တလီၤမုၢ်တလီၤမၢ် နီတဘျီလၢၤဘၣ် နမ့ၢ်ဟူထီၣ်လၢ နမၤလၢ KTG တကးဘၣ်နီၤ နကက့ၤမၤလၢ renew ကီၢ်သူလ့ၤတပတီၢ်ဒီး နကမၤတဃုဒီးနကမၤဘျီ, နကမၤလၢအသီဒံးဧါ နကဃုကျဲအိၣ်ဒံးဧါ တၢ်ကရၢကရိလၢအဂၤ, ကီၢ်သူလ့ၤတလိၣ်နကတီၤဘၣ်အံၤတဲနၤ, ထံကီၢ်မ့ၢ်န့ၣ်န့ၣ် ပှၤကီၢ်သူလ့ၤဖိဒီဒူၣ်လၢကီၢ်သူလ့ၤပူၤန့ၣ်, ဃိၣ်လီၤကျိန့ၣ် သူမွဲကျိန့ၣ် ပှၤကညီဒီဒူၣ်အံၤတဲနၤ တီၢ်သံ 3 နံၣ်တလၢာ်ဘၣ်အံၤတဲနၤ, တဲနၤတတီလီၤ. အကမၤဝဲသ့လီၤ ဖိဒံဖိသၣ်သူၣ်ကၢ်သးဘီခိၣ်နၢ်လၢန့ၣ်သ့ၣ်တဖၣ်န့ၣ် အဂုာ်ကျဲးစၢးဝဲသ့လီၤ. မ့ၢ်ကြၢးမ့ၢ်ဘၣ်န့ၣ် ပှၤမၤလီၤ. တလိၣ်လၢနဘၣ်ဟးထၢကျိၣ်ထၢစ့ တလိၣ်မၤဃံမၤလၤနမဲာ် နဘၣ်မၤဂ့ၤထီၣ်နသးလၢ နကဆဲးဃံဆဲးလၤလီၤသးလၢ နကကဲးလၢနကကဲးတဂ့ၤနၤဝဲ. ယတဲပာ်နၤပှဲၤန့ၣ်လီၤ ကြၢးနနၢ်ပၢၢ်လီၤ. ဘၣ်တၢ်ဖံးတၢ်မၤအိၣ်န့ၣ် ပှၤမၤဝဲသ့လီၤ. အဃိန့ၣ် နဆိကမိၣ်ဝဲဟီ, တလိၣ်လၢနဘၣ်ဟးထၢစ့နံၣ်လၢအကလီၢ်ဒီး နက့ၤမၤစၢၤဒီး နက့ၤဘှီထီၣ်ဂီၢ် renew ကီၢ်သူလ့ၤကလုာ်လၢအကလးဖိ 1 ကလးဖိ 2 ကလးဖိ, နကဟးမၤအိၣ်နမဲာ်ယဲန့ၣ်တညီဘၣ်နဝဲ. လုၢ်အီၤနဟံၣ်ဖိဃီဖိန့ၣ် လုၢ်အီၤလၢ အဝဲန့ၣ် တၢ်သူၣ်တီသးရၤ လုၢ်အီၤလၢတၢ်သူၣ်ကဆှီသးကဆှီ, တဘၣ်ဟးအီၣ်ပှၤဘျုးပှၤဖှိၣ် တဘၣ်အီၣ်အဆီသမါတဂ့ၤ တဲသးနၤယဲန့ၣ်. အဃိန့ၣ် ဆိကမိၣ်ထံအီၤလီၤတံၢ်လီၤဆဲး, ယတဲနၤဝဲန့ၣ် တၢ်ကတိၤဝဲန့ၣ် ကြၢးနနၢ်ပၢၢ်အီၤ, နဒိၣ်ထီၣ်တမီၢ်အံၤ နပှၢ်တမီၢ်အံၤန့ၣ် နီၢ်ကီၢ်န့ၣ် ပတအဲၣ်ဒိးတဲသးနၤ, ဘၣ်ဆၣ်သနာ်က့န့ၣ် ခီဖျိလၢနတၢ်ဖံးတၢ်မၤဒီး နတၢ်ကတိၤဒီး နတၢ်လဲၤကျဲန့ၣ် တလိၤတခီလိာ်သးဘၣ်. စ့ကလီၢ် 40 ဘျဲၣ် နကဒုးဟါမၢ်ခီလီၤလီၤလၢ်, နကဒုးဟါမၢ်ပယကးဘၣ်, ချံအီၤဒီးနကဟံး, ချံအီၤဒီးနကဟံးက့ၤ, ဘျီဒီး အဝဲန့ၣ်စဲးကၢၤဒီးနကဟံးက့ၤ, ကးအီၤဒီးနကဟံးက့ၤ, နကထၢတဂၤဃီန့ၣ် အခီပညီလီၤန့ၣ် နဆိကမိၣ်လၢနကဲကီၢ်ခိၣ်ဧါ, ယကယနၤ နကဲဘၣ်မူဘၣ်ဒါဒ်လဲၣ်တကလုာ်လဲၣ်, ယတပာ်န့ၣ်ဘၣ်မူဘၣ်ဒါဘၣ်, ယပာ်န့ၣ်လၢပှၤ မၤနၢ်ကၠိအီၣ်နၢ်ကၠိတၢ်တဂၤလီၤ, ယတဲနၤတတီလီၤ, တၢ်ယသ့ၣ်ညါလိာ်သးဧါ, မ့ၢ်နသ့ၣ်ညါယဂ့ၤ ယသ့ၣ်ညါနဂ့ၤလီၤ, နတမၤတၢ်မ့ၢ်တၢ်တီဘၣ်နၤန့ၣ်, နဂုာ်ဝဲနဟုလၢ်ပူၤလီၤ. နအဲၣ်ဒိးဟးဆဲးဃံဆဲးလၤဆဲးကၠွဒီးနမဲာ်သၣ်လၢခိၣ်နၢ်မဲာ်ညါ ခိၣ်နၢ်ကွၢ်လီၤတဘျီဒွးဘၣ်လီၤ. ခိၣ်နၢ်လၢနးန့ၢ်နၤသ့ၣ်တဖၣ်န့ၣ်န့ၣ် ခိၣ်နၢ်ဖဲလဲၣ် ယအဲၣ်ဒိးသ့ၣ်ညါသး, သုးက့ယဲၢ်ခိၣ်နၢ်န့ၣ် ဖဲလဲၣ်တဂၤလဲၣ်နးန့ၢ်နၤ, လီၤတံၢ်လီၤဆဲး ယအဲၣ်ဒိးသ့ၣ်ညါသးခဲလၢာ်. သုးက့ဃုခိၣ်နၢ် သုးက့နွံခိၣ်နၢ် သုးက့တၢခိၣ်နၢ် သုးက့ခံခိၣ်နၢ် ဖဲလဲၣ်တဂၤလဲၣ် ခိၣ်နၢ်လၢအနးန့ၢ်နၤလီၤတံၢ်လီၤဆဲးန့ၣ် ယအဲၣ်ဒိးသ့ၣ်ညါသး နဟဲပာ်ဖျါထီၣ်ပျးယၤဒ်, ယကတဲနၤလိၤလိၤလီၤ. အဃိန့ၣ် နကဲထီၣ်ပှၤကညီန့ၣ် မၤသးဒ်န့ၣ် ယတစဲးဘၣ်, တဘၣ်လံၣ်အီၤလီၤ တဘၣ်ဒုးအ့ၣ်လိာ်ဆိးက့သးဘၣ်လၢဒီပုၢ်ဒီဝဲၢ်လၢကီၢ်ဆၢတဲာ်အိၣ်သ့ၣ်တဖၣ်ဘၣ်. အဃိန့ၣ် ဆိကမိၣ်အီၤက့ၤ, အဃိန့ၣ် ဆိကမိၣ်လီၤတံၢ်လီၤဆဲး ယတဲနၤ ယတဲနၤထီဘိလီၤ. အိၣ်နမ့ၢ်ဟးဒုးတဘံၣ်တဘုၣ်သးလၢ KTG ဒီး KTA ဧါ မတၤဘျီဒီးတကးဘၣ် နကမၤလၢ renew ဒီးကီၢ်သူလ့ၤဧါ မတၤ ဝဲနဟးမၤဒီးတၢ်သ့မးလၢနကျီၢ်နကျါန့ၣ်နီၤ. အိၣ်နဟးအူအီၣ်လၢ social media အပူၤန့ၣ် နခိၣ်တဖီမဲာ်တဆှးဘၣ် နမၤထီၣ်နသး, အခဲနဖျိလၢသုးက့ဃုဒီးယထံၣ်, နလဲၤလၢမတၤဒူၣ်နအိၣ်လဲၣ် နလဲၤလၢခိၣ်နၢ်ဒူၣ်န့ၣ် ယသ့ၣ်ညါခဲလၢာ်လဲၣ်. လၢခိၣ်နၢ်သ့ၣ်တဖၣ်အိၣ်န့ၣ် နလဲၤယီၢ်လီၤလၢ ဘၣ်ဒိဘၣ်ထံးအိၣ်န့ၣ် ယသ့ၣ်ညါလီၤပှၤသ့ၣ်တဖၣ်န့ၣ် မ့ၢ်ဧါ. ယတကိးတၢ်မံၤအသးဘၣ်လၢ social media တဂ့ၤဘၣ်. ယပာ်န့ၣ်အသု ယပာ်လုၢ်ပာ်ပှ့ၤပှၤသ့ၣ်တဖၣ်န့ၣ် မ့ၢ်ပှၤဘၣ်မူဘၣ်ဒါ ဒီးမ့ၢ်သုးမုၢ်သံၣ်ဘိ, ယပာ်လုၢ်ပာ်ပှ့ၤအီၤလီၤ. တလိၣ်နလဲၤဆဲးဃံဆဲးလၤလိာ်သးဘၣ်နီၤဝဲ, ဆိကမိၣ်ထံလီၤလၢနကဘၣ်ဂုာ်ကျဲးစၢးလၢစ့ယါကလီၢ် 40 ဘျဲၣ်တခါန့ၣ်န့ၣ်လီၤ. တၢ်ရ့ဒိၣ်တၢ်တခါန့ၣ်, လၢနကဟးကးသးလၢန့ၣ်ကဲးလၢန့ၣ်ကဲးန့ၣ် တၢ်ဟးခီပညီတအိၣ်ဘၣ်. တၢ်လၢအရ့ဒိၣ်တမံၤန့ၣ် နကဘၣ်ပာ်ဖျါထီၣ်ကျိၣ်စ့တၢ်ဂ့ၢ် နကဘၣ်ထုးဖှိၣ်ဝၣ်ဖှိၣ်နီၤပှၤသ့ၣ်တဖၣ်လၢ သုဖံးတၢ်မၤတၢ် ကျိၣ်စ့တၢ်ဂ့ၢ်တၢ်ကျိၤ ကျိၣ်စ့လီၤမၢ်ဒ်လဲၣ် လဲၤကျဲဒ်လဲၣ် ဟဲက့ၤပာ်ဖျါထီၣ်ကျိၣ်စ့စရီ ဟဲက့ၤဆှၢထီၣ်ကျိၣ်စ့စရီဒီးချံဧါ ကါစဲမုၢ်စဲကၢၤန့ၣ်, တၢ်လၢအရ့ဒိၣ်တမံၤန့ၣ် နကဘၣ်အးလီၤလၢ KTG ကၠူလီၤ နဘၣ်ထွဲဘၣ်ဃးဒီး KTA နီတစဲးဘၣ်, လ့ၤတက့ၤဝဲန့ၣ် နီၢ်ဖါလၢညါတဲလီၤဝဲ ခံချံတဘ့ၣ်အံၤန့ၣ် တဲဝဲဒၣ် KTG အချံလီၤ, တတဲလၢ KTA ချံဘၣ်, ကတၢၢ်ကတၢၢ်လီၤန့ၣ် သုပျီလၢ KTG သုကၠီၣ်အံၤဒီးချံဒီးချါကလ့ၤက့ၤလီၤ ပသ့ၣ်ညါလီၤ မ့ၢ်ဧါ, နီၢ်ဖါပသ့ၣ်ညါတုၤလၢနမိၢ်မတၤခဲလၢာ်ခီက့လီၤ ပတဲနၤလိၤလီၤ, နမိၢ်မၤတၢ်ဖံးတၢ်မၤန့ၣ် ပသ့ၣ်ညါပပာ်လုၢ်ပာ်ပှ့ၤဒီးဟီ, ဘၣ်ဆၣ်သနာ်က့န့ၣ် နဲန့ၣ်ပာ်န့ၢ်နမိၢ်အမဲာ်ယမၤတၢ်လၢအဂ့ၤကတၢၢ်, အဃိတၢ်တမံၤတမံၤယတဲသုလိၤလိၤလီၤ, တၢ်လၢတဘၣ်ဘၣ်န့ၣ် ယတဲသုပျီပျီလီၤ, မ့ၢ်တဘၣ်ဘၣ်န့ၣ် ဟဲတဲယၤပျီပျီ သုတဘၣ်မၤအိၣ်မံၤလၢ social media မၤအိၣ်မဲာ်မၤအိၣ်နၤလၢ social media ပူၤတဂ့ၤ, ဆၢကတီၢ်ခဲအံၤန့ၣ် သုလံၣ်အီၣ်လီတၢ် သုမၤတၢ်တဘၢနီတမံၤဘၣ်, သုခိၣ်မံၤတဖျါ သုခံဖျါ သုခံမံၤတဖျါ သုတီၤဖၢဖျါလီၤ, တၢ်လၢကဲထီၣ်ပှၤကညီန့ၣ်, ယၤသ့ၣ်ယတဂ့ၤဘၣ်သ့ၣ်ယဖျါလီၤမ့ၢ်ဧါ, ယဒ်ထီဘိန့ၣ် ယတဲသးဒီး ယတလၢတပှဲၤဘၣ်ဒီးမ့ၢ်ဧါ အဃိန့ၣ် မ့ၢ်တၢ်တခါတခါဒီး ကဘၣ်ဆိကမိၣ်လီၤတံၢ်လီၤဆဲး မၤလီၤတံၢ်လီၤဆဲးဝဲတခါဒီး ကမၤလီၤတံၢ်လီၤဆဲးတသ့လၢၤဘၣ်. အန့ၣ် KTG န့ၣ် အိၣ်လၢတၢ်မဲာ်ညါ ဟဲထီၣ်အိၣ် နီၣ်ဂံၢ် 1 န့ၣ် KTG လီၤ. အူကွဲးန့ၣ်ကတိၤတၢ်န့ၣ် နကွၢ် KTG ဒီး KTLA အဝဲကတိၤတၢ်တလိၤတခီလၢၤဘၣ် ယအူကွဲးန့ၣ် အူကွဲးနါစိၤလီၤ. ပှၤကညီလၢတပာ်လုၢ်ပာ်ပှ့ၤဝဲ KTG တၢ်ကတိၤတအိၣ် တၢ်လၢတၢ်သူၣ်လီၤဆီလီၤပာ်လၢနီၣ်ဂံၢ်တၢန့ၣ် သရၣ်ဒိၣ်လဲၤဖီလဲၤဃ့ၢ်ထီၣ်န့ၢ်ဝဲပာ်ဖျါန့ၢ်ဝဲ KTG ဆီၣ်ထွဲမၤစၢၤဝဲ, ပအိၣ်မုာ်အ့ပူၤသုဝဲၤလီၤခိၣ်သ့ၣ် KNDO ဝဲၤလီၤခိၣ်သ့ၣ် ယၤယအိၣ်ဘၣ်ဖဲန့ၣ်, ယတဲလိၤလိၤလီၤ ယတလံၣ်တၢ်ဘၣ်. KTG သရၣ်ဒိၣ် ပသရၣ်ဒိၣ်လဲၤဖီမ့ၢ်ဧါ, ပာ်ကွၢ်လီၤအမဲာ်ဒၣ်ဒိၣ်မူတကိးသ့ၣ်တဖၣ်လဲၤလီၤဆှၢဟုတူၢ်ဟုသးတလါတဘျီတလါတဘျီလုၢ်အီၣ်ဝဲဒၣ် KNDO လၢညါန့ၣ် ပတဲတၢ်လိၤလိၤဖိလီၤ. သုးက့လၢအဂၤသ့ၣ်တဖၣ်န့ၣ် တိစၢၤမၤစၢၤတသ့ဖဲအသ့န့ၣ် ကစၢ်ဟဲထီၣ်လၢကံၢ်မဲပူၤ, ဃူကျိၣ်ဃူစ့, ဃူတၢ်ဆီၣ်ထွဲမၤစၢၤထံချၢကီၢ်ချၢ, ဆၢကတီၢ်ဘၣ်န့ၣ်ဆှၢလီၤ ဟုတူၢ်ဟုသးန့ၣ် တလါန့ၣ် အထၢၣ်ဆံးဆံး ပသ့ၣ်ညါခဲလၢာ်လီၤ. ပမ့ၢ်လၢစရီန့ၣ် ပမ့ၢ်ကွဲးဖျါသု ကွဲးဖျါသ့ကလီၤတလါဝဲတလါန့ၣ် ပတလံၣ်တၢ်ဘၣ်. မၤစၢၤဒၣ်သုးဖိသုးမါမတၤဟုတူၢ်ဟုသး, ပဟဲအိၣ်လၢ KNDO ပတဲလီၤတီလီၤ ပက့ၤကၠီၣ်ဘၣ်ဟုသး ပအီၣ်ဘၣ်ဟုသး ပက့ၤကၠီၣ်ဘၣ်တုၤလၢ ဘၣ်ကီဘၣ်ခဲဒဲကဝီၤမ့ၢ်လၢအအိၣ်ဒံး ပတဲလိၤလိၤလီၤ ပတဲလီၤ. ပဟံၣ်ဖိဃီဖိအီၣ်ဘၣ် ပတဲလၢဟံၣ်ဖိဃီအီၣ်ဘၣ်ဝဲလီၤ. အဝဲန့ၣ်ပတလံၣ်ဘၣ်. အဝဲတၢ်လိၤပတဲလိၤလိၤလီၤ. အဃိန့ၣ်န့ၣ် နမၤတၢ်ခဲဘျီန့ၣ်န့ၣ် တုၤလၢပသရၣ်ဒိၣ်လဲၤဖီခိၣ်လီၤဘျၢဃဲၤလီၤ နနဖီၣ်ဒီးမူဒါ နဂုာ်ကျဲးစၢးနီၢ်ကီၢ် တမ့ၢ်နမူဒါဘၣ်န့ၣ် နနအိၣ်လၢကီၢ်ခဲနတၢ်, နတဘၣ်ထွဲဘၣ်ဃးဒီးကီၢ်ကၠီၣ်တဲာ်ဘၣ်အူဘၣ်ဒါဘၣ်နီၢ်ကီၢ် နနဘၣ်ဆီၣ်ထွဲ နကဘၣ်ဟ့ၣ်ကူၣ်ဟ့ၣ်ဖးလီၤနီၢ်ကီၢ်န့ၣ်, နမၤတၢ်နဟံးတၢ်စိတၢ်ကမီၤဒိၣ်န့ၢ်ပှၤသ့ၣ်တဖၣ်န့ၣ်လီၤ နတၢ်မၤယဲလဲၣ်နီၤဝဲ အနမၤလၢ KTLA အကျါဒီးဆၣ်သၢဖျၢၣ်ဒီးကြီတဖျၢၣ်ယ့ၤ, ဒိလီၤတၢ်ဂီၤဒီးကးဘၢမဲာ်သၣ်ဒီး နအူကွဲးဒီးနကွၢ်လၢမဲာ်ဒီး နကွၢ်လၢအခီၣ်ညါသးနသ့ၣ်ညါခဲလၢာ်လဲၣ်. အကဘၢဧါ နကးဘၢနမဲာ်သူမဲာ်သၣ်နၤအံၤသ့ၣ်ဂ့ၤ, မၤအိၣ်နမံၤညါန့ၣ်တဂ့ၤဘၣ်. ပှၤလၢပာ်လုၢ်ပာ်ပှ့ၤန့ၣ် ကပာ်လုၢ်ပာ်ပှ့ၤထီဘိဧါတၢ်အံၤဒီး တၢ်တသ့ၣ်ညါနဂ့ၢ်နကျိၤလီၤတံၢ်လီၤဆဲးဒီး, မ့ၢ်သ့ၣ်ညါမုၢ်နီၢ်နီၢ်တခါတခါဒ်ဒီး ကပလီၤပဒီအသးယၤသးနီၤ. အဃိန့ၣ် ဆိကမိၣ်က့ၤအီၤ တကြၢးတဘၣ်ဂၤန့ၣ် မၤလၢအပတီၢ်က့ၤ နဝဲနတၢ်ဖံးတၢ်မၤန့ၣ်, အိၣ်ဆူၣ်အိၣ်ချ့အိၣ်ဆူၣ်ချ့ဒ့ခီနၤ, သုကဲထီၣ်ပှၤကညီ ပှၤမ့ၢ်တဲသုကနၣ်တမုာ်ဘၣ်. သုနီၣ်လၢသုကဟးကူၣ်သံကူၣ်ဟးမၤတၢ် သုနီၣ်လၢက့ၤလီၤလၢကီၢ်ကၠီၣ်တဲာ်မုၢ်ဘူၣ်က့ၤလီၤ ပကက့ၤလီၤဒၣ်ဟီ ပဝဲဒၣ်အံၤ လံၤတက့ၤလီၤ. တဘူၣ်ဘၣ်န့ၣ် ပတဆၢနၢ်ဟူဘၣ်. ပဒွးလၢကီၢ်ကၠီၣ်တဲာ်န့ၣ် ပပုၢ်ဝဲၢ်တံၤဖိသကိးဖိ ဒီဒူၣ်ဒီထၢသရူးသရၣ်, ပဒီပုၢ်ဒီဝဲၢ်လၢ KTG ဘၣ်အိၣ်ဒီဒူၣ်ဒံး, အိၣ်ခိးကွၢ်လၢ်ပခိၣ်ဒီး, ပက့ၤတံၢ်တံၢ်တံၢ် နကငါခးသံပှၤကညီန့ၣ် နငါသၢမ့ၢ်ယါ နလီၤ, ပခိၣ်ပှ့ၤမ့ၢ်န့ၣ်ဒီးနလီၤယါမ့ၢ်ယါ, တနၤလိၤလီၤဒီးမ့ၢ်ယါ. နဆိကမိၣ်အမဲရကၤထံဖိကီၢ်ဖိ နကမၤနၢ်ကၠိ နကမၤဖဲနသးအီၣ်ဖဲနသးဒ်ဒီး နစးထီၣ်ကိးဂၤသၢမ့ၢ်ယါ. အဃိန့ၣ်ကဲထီၣ်ပှၤကညီနဘၣ်နၢ်ပၢၢ်, နမ့ၢ်ဟူဒီးဟီဒီး နကရံၣ်ဖိဒီးပှၤကညီ နကလဲၤလၢရူဧါလၢတ့ဧါလၢ မတၤအံၤလဲၣ် နဟ့ၣ်ကူၣ်ဟ့ၣ်ဖးလိာ်သးန့ၣ်န့ၣ် နဆိကမိၣ်လၢ တၢ်ကိၢ်တၢ်ဂီၤဝဲ တၢ်ကိၢ်တၢ်ဂီၤတအိၣ်ဘၣ်ဒ်သိးပှၤအံၤ, ပတပျံၤတၢ်ဖုးတၢ်ဘၣ်. နကတီၢ်ဒီးပှၤလၢရူတ့ဧါ နကမၢ နတၢ်တီၢ်ဒီးလၢရူတ့ဧါ တီၢ်ဒီးသုမ့ၢ်ဧါ, တီၢ်ဒီးဘူၣ်ထီၣ်ဘူးလီၤပဝဲဒၣ်အံၤ ဘၣ်နီတမံၤဘၣ်. အဃိန့ၣ် နဘၣ်ဆိကမိၣ်တၢ်လီၤတံၢ်လီၤဆဲးတခါတခါယံၤနီၤ. ပှၤမ့ၢ်တဲသုလၢသုလံၣ်အီၤလီဒီး ပှၤမ့ၢ်တဲလၢသုအီၣ်ကျိၣ်စ့ သုကနၣ်တမုာ်ဘၣ်, ဒီးကျိၣ်စ့သ့ၣ်တဖၣ်လီၤမၢ်ခီလီၤလီၤလီၤမး တထံၣ်နီတပူၤန့ၣ်. အဃိန့ၣ် ဆိကမိၣ်လီၤတံၢ်လီၤဆဲးက့ၤ ယတဲသး မၤလီၤတံၢ်ဂီၤက့ၤ, တဘၣ်လံၣ်တၢ်လီတၢ်ဒီယုၢ်တဂ့ၤ, ဟဲက့ၤပာ်ဖျါထီၣ်က့ၤအီၤ. တလိၣ်နဟးပူၤဟးဖျဲးသးဘၣ်, တလိၣ်နဘၣ်တၢၢ်ထီတၢၢ်လီၤလၢနကဲးလၢနကဲးဒံးဘၣ်. နဟးဆဲးဃံဆဲးလၢာ်သးလၢ သုးမုၢ်သံၣ်ဘိကျါန့ၣ် ပှၤကွၢ်န့ၣ်ဖျါကြၢးကနၤလီၤ. နက့ၤလီၤနာ်က့ နကီၢ်သူလ့ၤကျါ နဟးနၤတမ့ၢ်နဟးတၢ်သးကဆှီဖီခိၣ်ဘၣ်. နကဟးမၤလီၤမုၢ်လီၤဖးတၢ်လီၤ. ယတဲနၤလိၤလိၤလီၤ. တမ့ၢ်လၢနဟးတၢ်သးကဆှီဖီခိၣ်ဘၣ်. လဲၤလီၤလီၤ လဲၤလီၤပယါတကဲတမှဲ အဝဲန့ၣ်ဝဲန့ၣ်လၢအကျီအကျါကတဲလီၤဝဲဒီး သးဟဲမၤစၢၤန့ၣ် ပှၤထံၣ်ဒိၣ်အူကွဲၤမတၤဒီး အူကွဲၤအစ့တပာ်နီတဘၣ် အိၣ်လၢအဃ့န့ၢ်ထံစ့လၢထံချၢကီၢ်ချၢလီၤ. ကဲအမၤတၢ်ဟံၣ်လဲၤဃီလဲၤ အိၣ်လၢခဲနဒၣ်န့ၣ် ပှၤတဃဲၤဖိလဲၣ် တမ့ၢ်အမၤတၢ်ကိးမုၢ်နံၤ ဟဲက့ၤလီၤ ယီၤဒံယီၤကါယီၤဒံကါကၢခံလၢတရူၢ်ယဲလီၤဒီး ပဟဲအိၣ်အမဲရကၤအံၤ တၢ်နွံနံၤဃိးနံၤ ပဆူလီၤပခိၣ်ပမၤတၢ်ကျီညါယိမး ပစ့တအိၣ်ဒံး ပတဲတီလီၤ. ပလဲၤတၢ်မၤကိးမုၢ်နံၤယါ ပတပျဲးတၢ်မၤနီၢ်ဆဲး ဝဲပတဲတၢ်လိၤလီၤ. ပစ့မးတအိၣ်ဘၣ်. ပကဟးဒ်သိးနၤ ပဟးတချုးဘၣ်. အဃိန့ၣ်ဘၣ်ဆိကမိၣ် အိၣ်ဆူၣ်အိၣ်ချ့အိၣ်ဆူၣ်အိၣ်ချ့ အဃိန့ၣ်ဘၣ်ဆိကမိၣ်လီၤတံၢ်လီၤဆဲး နတၢ်ဖံးတၢ်မၤန့ၣ် ပှၤမၤတၢ်လဲၤလိာ်အမဲရကၤအံၤန့ၣ် ပှၤဆူလီၤပခိၣ် Canada န့ၣ် ပှၤလၢဆူလီၤခိၣ်မၤတၢ်အိၣ်ဒီဒူၣ် ဝံထီၣ်ခိၣ်တချုးဘၣ်အိၣ်ဒံး စ့တအိၣ်ဘၣ် မၤတၢ်ဘၣ်လီၤတၢ်ဘူးတၢ်လဲလီၤ. ပှၤတလဲၤဘၣ်ဒ်သိးနၤဘၣ်. နဲန့ၣ်နလဲၤန့ၣ် နလဲၤလီၤလၢကျိၣ်စ့လၢ တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်န့ၣ် နကဟးသူအီၤလီၤလၢကျဲတလိၤကျဲတတီၤဘၣ်လီၤ ပတဲလီၤလိၤလိၤလီၤ. နဘၣ်ဆိကမိၣ်လီၤက့ၤနသးယတဲနၤ ဟဲက့ၤပာ်ဖျါဒီးကျိၣ်ဂံၢ်စ့ဂံၢ် ကါသ့ၣ်တဖၣ်ဒီးချံသ့ၣ်တဖၣ်န့ၣ် ပအဲၣ်ဒိးနၢ်ဟူခါဆူမဲာ်ညါ တယံာ်တမီၢ်ဒီး ပဆၢမုၢ်လၢ်လၢနကအးလီၤလၢ KTG စုပူၤလီၤ. KTG ပှၤဘၣ်မူဘၣ်ဒါအိၣ်ဒီဒူၣ် KTG ပှၤနီၣ်ချံဖိအိၣ်ဒီဒူၣ် ချံဒီးနီၣ်မ့ၢ်သ့ၣ်ဘၣ်က့ၤလီၤနီသ့မ့ၢ်ဧါ လၢကိၢ်လၢဂီၤဝဲလဲၣ် ဘၣ်လီၤ. အဃိန့ၣ် တၢ်တမံၤတမံၤနဘၣ်နၢ်ပၢၢ်နီၤ ဃိၣ်လိာ်ကျိန့ၣ် သူမွဲကျိန့ၣ် ပှၤနီၣ်ချံဖိအိၣ်ဒီဒူၣ်နီၤဝဲ မၤတၢ်န့ၣ်မၤလၢတၢ်မ့ၢ်တၢ်တီ တလိၣ်လဲၤကဘျံးလဲၤကဘျးဘၣ်နီၤဝဲ နကဲထီၣ်ပှၤကညီန့ၣ် နတဘၣ်မၤအိၣ်ဃံမဲာ်သၣ်လၢအဘျုးအဖှိၣ်တအိၣ်ဘၣ်တဂ့ၤ အဲၣ်ဒိးတဲသးယါန့ၣ်လီၤ. အိၣ်ခ့နီၤ ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်သ့ၣ်တဖၣ်နီၤ ကတဲပာ်သုပှဲၤလီၤ ရှဲမ့ၢ်အါဟီ တုၤလၢအူကွဲၤထံၣ်ဒၣ်ဝဲ ဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ. ယကခိးကွၢ်ဒံးခါဆူမဲာ်ညါ တၢ်ကမၤသးယဲလဲၣ် ဟ့ၣ်ဂ့ၤချံဧါ ဟ့ၣ်ဂ့ၤကါ ဟ့ၣ်ဂ့ၤစဲးကၢၤ မ့ၢ်တဟ့ၣ်ဘၣ်ယကပျၢ်လီၤရူလဲၣ်. တၢ်တဘၣ်ထွဲဘၣ်ဃးလၢ KTG တၢ်နီတမံၤဘၣ်. သုသူၣ်ထီၣ်တၢ်ကရၢကရိအသီန့ၣ် သုကဘၣ်ဝံဒီးထၢဝံဒီးမီၢ်လွဲၢ်ဒံးအသီလီၤ. တလိၣ်သုကၠီၣ်အီၤဘၣ်တၢ်ဖိတၢ်လံၤဘၣ်. တၢ်ဖိတၢ်လံၤန့ၣ်တဘၣ်ထွဲဘၣ်ဃးလၢ KTG နီတမံၤဘၣ် ယတဲလိၤလီၤ. တၢ်ဖိတၢ်လံၤန့ၣ်ဘၣ်ထွဲဘၣ်ဃးလၢ KTG လီၤ, တဘၣ်ထွဲဘၣ်ဃးလၢ KTA ဘၣ်. KTG န့ၣ် ကါတခိၣ် ချံတဘ့ၣ် စဲးကၢၤတခိၣ်ဧါ, အန့ၣ်တၢ်သ့ၣ်တဖၣ်န့ၣ်ဘၣ်ဃးလၢ KTG လီၤ. အဃိန့ၣ် သုဟးထီၣ် သုကပျီတၢ်ကရၢကရိလၢအသီ, သုကသူၣ်ထီၣ်တၢ်ကရၢလၢအသီ, သုကၠီၣ်ဝဲတၢ်ဖိတၢ်လံၤ, ပှၤလၢအိၣ်တ့ၢ်လီၢ်ခံဒူၣ်ကမၤယါလဲၣ်မ့ၢ်ဧါ. ကျိၣ်စ့တၢ်ကလီ 40 ဘျဲၣ် ဟါမၢ်ကၠီလ့ၣ်က့ၤ သုသးမၤယါလဲၣ်. သုဘၣ်နၢ်ပၢၢ်ယံၤသုမ့ၢ်ဧါ. အမ့ၢ်တဲအီၤသုကနၣ်တမုာ်ဘၣ်. လၢသုတဖှဲးန့ၣ်လီၤ, လၢသုထီၣ်လၢ KTG တၢ်ဖီခိၣ် KTA တၢ်ဖီခိၣ်တဖှဲးန့ၣ်, သုသူၣ်ထီၣ်သုသးတဖှဲးန့ၣ် ကိးဂၤဒဲးလီၤ. ယတဲလီၤန့ၣ် တမ့ၢ်တဂၤဘၣ် ကိးဂၤဒဲးလီၤ. ပာ်ကၠီလီၤ. လၢ KTA တဖှဲးန့ၣ် ပာ်ကိးဂၤဒဲးလီၤ. မုၢ်မုၢ်ခွါခွါတကးလၢၤဘၣ်, ကွၢ်လၢပာ်လၢ KTA အကျါန့ၣ် ပြး တထံၣ်ဃီလီၤ. သုမၤတၢ်တဘၣ်ဘၣ်. အဃိသုတဘၣ်မၤဒ်န့ၣ်ဘၣ်, ယတဲလိၤလီၤ. ပှၤလၢ KTG တဖှဲးဒီး ဘၣ်ဂုာ်ကျဲးစၢး ဘၣ်ကတိၤတၢ်လၢတၢ်ဂ့ၤတၢ်ဝါ ဘၣ်ထိၣ်ဃူထိၣ်ဖိး လိၣ်ဘၣ်တၢ်မၤစၢၤ မတၤသုဘၣ်ဆိကမိၣ်ယံၤသုမ့ၢ်ဧါ, ကလဲၤတလဲၤတသ့ က့ၤတက့ၤတသ့ ချံတဘ့ၣ်ဒီး ပှၤဟံးထီၣ်ဂၤဒီး ဃိၣ်လိာ်ကျိန့ၣ် သူမှဲကျိန့ၣ် ကဘၣ်စံၣ်လၢ ထံဖိကီၢ်ဖိကမျၢၢ်ဖိ မ့ၢ်လိၣ်ဘၣ်တၢ်ကီတၢ်ခဲ မ့ၢ်လိၣ်ဘၣ်တၢ်မၤစၢၤ, ပှၤကဘၣ်ဆှၢထီၣ်ဆှၢလီၤဧါ, ပှၤကဘၣ်လဲၤအိၣ်တက့ၢ်အိၣ်တကိး, ပှၤကဘၣ်လဲၤဆှၢတၢ်အီၣ်တၢ်အီဧါ. သုကဘၣ်ဆိကမိၣ်ယံၤ ပသရၣ်ဒိၣ်လၢဖီလာ်ညါန့ၣ် ကျဲၤဝဲဒ်န့ၣ်လီၤ. အပူၤကွံာ်န့ၣ် ပှၤလဲၤစိာ်လီၤန့ၣ် အိၣ်ဒီးဒူၣ်ပှၤဖီတံၢ်ဃာ်တၢ်သ့ၣ်တဖၣ်န့ၣ်, ချံတဘ့ၣ်န့ၣ် မတၤပှ့ၤဝဲလဲၣ်, ချံတဘ့ၣ်န့ၣ် မတၤဒ်အဂီၢ်လဲၣ် ဒ်ဧါ. ပသ့ၣ်ညါဘၣ်ခဲလၢာ် ပနၢ်ဟူဘၣ်ခဲလၢာ်လီၤ. ခဲအံၤန့ၣ် သုတသီၣ်ထီၣ် တဲကတလၢဖုးတစဲးဖိဒီး ခဲလၢာ်သုတသီၣ်သုတသဲလဲၣ်မးန့ၣ် နကသူၣ်ထီၣ် KTA ဒီး ပှ့ၤလၢအသီသု နတီၢ်တၢ်မၤစၢၤလၢအသီသု, ပှၤလၢသးအိၣ် KTA ဒီးကဆီၣ်ထွဲဝဲန့ၣ်မ့ၢ်ဧါ, ပှၤလၢသးအိၣ် KTG တဖုဒီးကဆီၣ်ထွဲဝဲန့ၣ်မ့ၢ်ဧါ. ဆၢကတီၢ်ခဲပှၤကညီဖိန့ၣ် ကွၢ်ဟုၣ်ကွၢ်စူၣ်တၢ်ကိးဂၤဒဲးလီၤ, နၢ်ပၢၢ်တၢ်သ့ၣ်ညါတၢ်လၢာ်လီၤ ယတဲသု. အဃိန့ၣ် အတဲဒၣ်ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, တၢ်စံးတၢ်ကတိၤလၢယကတိၤဒၣ်အဘၣ်ဒိကအိၣ်ဝဲလၢအကမၣ်ဒိကအိၣ်လီၤ. ဘၣ်ဆၣ်န့ၣ် အိၣ်ဒီးသုဝဲသ့ၣ်တၢ်ဆၢတဲာ်ဒီးတၢ်ပဲာ်ထံနီၤဖးလီၤ. ဆၢဂ့ၤဆၢဝါသုတဂၤဒီးကိးဒဲးနီၤ, ဒီးမၤန့ၢ်အီၤကဲပူၤဖျဲးတၢ်ခိၣ်ကၠူကနၣ်အံၤ, အဝဲန့ၣ်မ့ၢ်ဝဲဒၣ် ကရ့ရိတၢ်ဆၢဂ့ၤဆၢဝါသုလီၤ. အိၣ်ဆူၣ်အိၣ်ချ့ ကိးဒဲးနီၤဒီး bye bye.